လၢပကစၢ်ယ့ၣ်ၡူးခရံာ်အမံၤ, ပကွဲမုာ်ဘၣ်ယွၤပှၤဂီၢ်မုၢ် ကိးဒံကိးနီၢ်ဂၤဒဲး လၢကဟဲဒိကနၣ်ဘၣ် လံာ်စီဆှံအဆၢဖိလၢအဘၣ်ဃးဒီး စးစီဆှံအတၢ်စးန့ၣ်လီၤ. ပှၤကွဲးထါတဂၤန့ၣ် တဲဒၣ်ဒ်အံၤ, စးစီဆှံန့ၣ် စးစီဆှံန့ၣ် လိၣ်လီၤလၢယလိၤတက့ၢ်. ဒုးအိၣ်ဆိးယၤလၢနပူၤန့ၣ် ဟံးဃာ်ယၤကျၢၤကျၢၤတက့ၢ်. စးစီဆှံအတၢ်စးခဲလၢာ်န့ၣ် အိၣ်ဝဲဒၣ်ခွံဖျၢၣ်. စးစီဆှံအတၢ်စးန့ၣ် ပကလဲၤထံၣ်န့ၢ်အီၤလၢအဝဲ လံာ်ကလၤတံ အခိၣ် 5 ဒီးဆၢဖိ 22 ဆူညါန့ၣ် တဲဝဲဒၣ်ဒ်အံၤ, စးစီဆှံအတၢ်စးတဖျၢၣ်န့ၣ် မ့ၢ်ဝဲဒၣ်တၢ်အဲၣ်တၢ်ကွံ. စးစီဆှံအတၢ်စးခံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်စူၢ်ခုသးခု. စးစီဆှံအတၢ်စးသၢဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်ဃူတၢ်ဖိး. စးစီဆှံအတၢ်စးလွံၢ်ဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်ဝံသးစူၤ. စးစီဆှံအတၢ်စးယဲၢ်ဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်စူၢ်ကၠိသးကၠိ. စးစီဆှံအတၢ်စးဃုဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်မၤဂ့ၤတၢ်. စးစီဆှံအတၢ်စးနွံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်စူၢ်တၢ်နာ်. စးစီဆှံအတၢ်စးဃိးဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်ဆီၣ်လီၤသး. စးစီဆှံအတၢ်စးခွံဖျၢၣ်တဖျၢၣ်န့ၣ် မ့ၢ်ဝဲဒၣ်တၢ်ကီသူၣ်ကီသးတဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကစၢ်ယွၤအစးစီဆှံအတၢ်စး လၢအဲၣ်ဒိးဒၣ်လၢကလဲၤပၢတၢ်လၢပပူၤ, လဲၤစးထီၣ်လၢပပူၤ, လဲၤပာ်လီၤဝဲဒၣ်အလီၢ်ခၢၣ်စးလၢပတၢ်အိၣ်မူပူၤ, ဝဲပတၢ်အိၣ်မူန့ၣ် ပကဲဝဲဒၣ်ဟီၣ်ခိၣ်, ဟီၣ်ခိၣ်န့ၣ်မ့ၢ်ဂ့ၤန့ၣ် အဝဲဒၣ်တၢ်စူၢ်တၢ်စးတၢ်မုာ်တၢ်ဘိန့ၣ် နစူၢ်အီၤန့ၣ်အဂ့ၤအီၤဒီးဝဲ. အဃိန့ၣ် စးစီဆှံန့ၣ် အဝဲလိၣ်ဝဲလၢပတၢ်အိၣ်မူအံၤန့ၣ် လၢအဂ့ၤ, အဝဲအဲၣ်ဒိးဟဲစးထီၣ် အဲၣ်ဒိးဟဲဖီထီၣ် လၢတၢ်ခွံဖျၢၣ်အကျါဖဲန့ၣ် ပှၤကွဲးထါတဂၤန့ၣ် တဲဒီးဝဲဒ်လဲၣ်န့ၣ်, စးစီဆှံကစၢ် ယကွဲမုာ်နၤ, စးစီဆှံကစၢ် ဒုးဆူၣ်ထီၣ်ယသး, စးစီဆှံမ့ၣ်အူ ဟဲလီၤဒီးအီၣ်ကွံ, စူၢ်အၢစးစီဒီးခံစူၤလၢယပူၤ. တုၤမ့ၢ်လၢစးစီဆှံအတၢ်စးခွံဖျၢၣ်န့ၣ်ဒီးဝဲ, အမ့ၢ်ဟဲအိၣ်လၢပပူၤလံ, အမ့ၢ်ဆီလီၤအထူၣ်လံ, အမ့ၢ်စးထီၣ်လံန့ၣ် ကယဲၢ်မ့ၢ်တၢ်လၢတဂ့ၤတဝါဝဲန့ၣ် ဟးထီၣ်ကွံာ်. ဘၣ်မနုၤအဃိလဲၣ်, နလဲၤစူၢ်လီၤဘၣ် အဝဲစ့ပ့ဟံၣ်ဖးဒိၣ်လၢအဝဲဒၣ်ပှၢ်ပူၤ, အမ့ၢ်ဒိၣ်ဘျီန့ၣ် အဝဲဒၣ်ကဟုဘၢဝဲဒၣ် အဝဲဒၣ်နီၢ်ဖိမံဖိန့ၣ် အမဲာ်ထီၣ်တန့ၢ်နီတမံၤလၢၤဘၣ်. မ့ၢ်စ့ၢ်မ့ၢ်ဝါတၢ်လၢအဆံးအဆံးန့ၣ်မး စ့ပ့ဟံၣ်န့ၣ် မၤဘၢလၢာ်ကၠီဖဲလံ. တၢ်လၢစ့ပ့ဟံၣ်န့ၣ်အဒိၣ်. အဃိန့ၣ် စးစီဆှံလိၣ်ဘၣ်ဝဲဒၣ်လၢအကဟဲဒီးမဲထီၣ်လၢပတၢ်အိၣ်မူပူၤ. အဃိန့ၣ် မၢဝဲဒၣ် ပကွဲမုာ်ဝဲဒၣ် စးစီဆှံတဂၤအံၤန့ၣ် လၢကဟဲအိၣ်ကဆိးလၢပပူၤ, ပဘျၢထံဝံၤလံန့ၣ် လၢပၢ်ကစၢ် ဖိခွါကစၢ် စးစီဆှံကစၢ်အမံၤ အဝဲဒၣ်စးထီၣ်ဒိးဘျၢဝဲ ဒီး စးစီဆှံန့ၣ် အိၣ်ဒီးပှၤန့ၣ် မ့ၢ်ဒၣ်ခီ, နီၢ်က အလိၣ်လၢပှၤ, ပှၤန့ၣ်တဘျီတခီၣ်န့ၣ် ပစးထီၣ်တၢ်ဆူၣ်, ပအ့န့ၢ်တၢ်ဆူၣ်, ပအ့ၣ်ဂံၢ်တၢ်ဆူၣ်, ပဆိၣ်တၢ်ဆူၣ်, ပစးထီၣ်ပဖိ, ပစးထီၣ်ပဝါ, ပစးထီၣ်ပမါ, မ့ၢ်ပဆိၣ်ပဖိ, မ့ၢ်ပဆိၣ်ပမါ, မ့ၢ်ပဆိၣ်ပဝါ, ကန့ၣ်အိၣ်. အဃိတၢ်ကျါန့ၣ်မ့ၢ်အိၣ်လီၤန့ၣ် စးစီဆှံအတၢ်စးန့ၣ် အဝဲဒၣ် မ့ၢ်နဝဲတန့ၢ်ဘၣ်, မၤဟးလီၤတၢ်ခဲဘၢအီၤန့ၣ်, အဒိန့ၣ်ခဲန့ၣ် ပှၤတဂၤဟဲလၢနဟံၣ်ပူၤ, နကလးပဲာ်ပီတၢ်, နစီၣ်ဝံစဲကရၤပၢ်တဂၤဂၤ, ပှၤတမှံၤလၢဟဲအိၣ်လၢနဟံၣ်ပူၤန့ၣ် အိၣ်တမုာ်ဘၣ်, ဟံၣ်ဘျီအိၣ်တမုာ်ဘၣ်, အဃိန့ၣ်အဝဲ ဟးတၢ်လီၢ်လၢအဂၤလီၤ. ပမၤတၢ်ဒဲးဘး ပမၤတၢ်အၢ လၢတမ့ၢ်ကစၢ်ယွၤအကျဲဘၣ်, စးစီဆှံန့ၣ် အဟးထီၣ်. အဃိန့ၣ် ပှၤကွဲးထါတဂၤန့ၣ် ယကနၣ်န့ၣ်ဖးဘၣ်ညါ, စးစီဆှံကစၢ် ယတူၢ်လိာ်မုာ်နၤ, စးစီဆှံကစၢ် ဒုးဆူၣ်ထီၣ်ယသး န့ၣ် okay တနံၤညါန့ၣ် စးစီဆှံအတၢ်ဆါန့ၣ် အိၣ်ဒၣ်ခွံဖျၢၣ်, တနံၤညါန့ၣ် ယၤမ့ၢ်ဂ့ၤ, နၤမ့ၢ်ဂ့ၤ, ပုၢ်ဖိဝဲၢ်ဖိ လၢလာ်လၢထါ တဂၤဒီးကိးနီၢ်ဂၤဒဲး, တၢ်ခွံဖျၢၣ်န့ၣ် ပတၢ်အိၣ်ပှဲၤဖျၢၣ်လံလဲၣ်. ယၤမ့ၢ်ဂ့ၤ နၤမ့ၢ်ဂ့ၤ ပတလၢပှဲၤနီတဂၤဘၣ်. ကနၣ်ဝဲ, တၢ်တဖျၢၣ်န့ၣ် မ့ၢ်တအိၣ်ဒံးဘၣ်န့ၣ် ပကဟဲဖၢလီၤအီၤ. တၢ်တဖျၢၣ်န့ၣ် မ့ၢ်အိၣ်လံန့ၣ် တလိၣ်လၢၤဘၣ်. အတအိၣ်လၢၤဘၣ်န့ၣ် ကလဲၤန့ၣ် တဘျီတခီၣ်န့ၣ် အဒ်အံၤဒီးဝဲတဲနၤ အဒိန့ၣ် တၢ်ဆါစူၤ, တၢ်ဆါစူၤန့ၣ် ပဟးနီၣ်ကါဒီး ပတိကိးလၢမ့ၣ်အူဂီၤန့ၣ်န့ၣ် ပခီၣ်တကဲဒၣ်ပဆိၣ်မ့ၣ်အူဂီၤ, နဆိၣ်မ့ၣ်အူဂီၤနၢ်ဟူဝဲဒၣ်. တဘျီတခီၣ်န့ၣ် ပှၤတဂၤန့ၣ် မ့ၣ်အူလၢထီၣ်လံ အတလဲၤလၢၤဘၣ်န့ၣ် မီၢ်တကါတခိၣ်န့ၣ် အကွၢ်ဖိ, အအိၣ်လၢကါဝဲန့ၣ် တဲဖိအကွၢ်ဖိ အတနီၢ်ကွၢ်မ့ၣ်အူလၢၤဘၣ်. ပှဲၤပိာ်တလီၢ်ခံန့ၣ် ပသးတစူၤန့ၣ် ပဆိၣ်လီၤလံ. ကန့ၣ်မ့ၢ်ဒီးဝဲ, အန့ၣ်ပတဲတၢ်ဆါစူၤတအိၣ်ဒံးဘၣ်. တၢ်ဆါစူၤမ့ၢ်န့ၣ် ကယဲယဲ, ကန့ၣ်မ့ၢ်, okay တနံၤညါန့ၣ် အဝဲဒၣ် စးစီဆှံအတၢ်ဆါ, စးစီဆှံန့ၣ် စးစီဆှံန့ၣ် လူလီၤလၢယလိၤတက့ၢ်, ဒုးအိၣ်ဆိးယၤလၢနပူၤန့ၣ် ဟံးဃာ်ယၤကျၢၤကျၢၤတက့ၢ်. မ်ယွၤဆိၣ်ဂ့ၤက့ၤ လံာ်စီဆှံအဆၢဖိလၢအဘၣ်ဃးဒီး စးစီဆှံအတၢ်ဆါအံၤ, မ်ယွၤဆိၣ်ဂ့ၤစ့ၢ်ကီးနၤကိးခီဒဲး, မဲာ်ချံကိးတိာ်ဒဲး, ဆၣ်ဖိကိးအဖျၢၣ်ဒဲးလၢအအဲၣ်ထူအအဲၣ်ယွၤ, ဒီးမ်ယွၤတၢ်ဆိၣ်ဂ့ၤလၢအဒိၣ်ဝဲထူဝဲတီဝဲန့ၣ် ကဘၣ်ဘၣ်လၢ စုဝဲတဂၤဒီးကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ် ဖါတံၢ်အၤဘြၤဟၣ်တၢ်ဆၢဂ့ၤဆၢဝါလၢစုဂီၢ် တဂၤဒီးကိးနီၢ်ဂၤဒဲးန့ၣ်လီၤ. ဘၣ်နဲအမုာ်ကိးဒံကိးနီၢ်ဂၤဒဲးတက့ၢ်. အၤမ့ၣ်. Praise the Lord.